ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်န့ၣ်လီၤ. ဒီးတကတီၢ်အံၤ အဲၣ်ဒိးဒုးနၢ်ဟူဒီးသုတၢ်ကစီၣ် ဝဲဘၣ်ဃးဒီးလၢ DKBA သုးခိၣ်ကျၢၢ်ဆွ့ဝး အဝဲတၢ်ထံၣ်တၢ်ပာ်သးဘၣ်ဃးဒီးလၢ ပသုးခိၣ်စၢ်လိ ဒီးပှၤသ့ၣ်တဖၣ်ဟဲက့ၤပျိးလဲအသးလၢ KNDO န့ၣ်လီၤ. ဘၣ်ဃးဒီးလၢ သုးခိၣ်စၢ်လိ အတၢ်ဟဲက့ၤဘျီညါန့ၣ် ပဖုဆွ့ဝးနီၢ်ကစၢ်ဒၣ်ဝဲ ထံၣ်ဝဲလၢမ့ၢ်ကျဲဂ့ၤတၢၢ်တဘိ လၢပှၤကညီဖိ မၤပှၤကညီတၢ်မၤ ကညီဖိစူၤဖိဂၤဖိဂ့ၤသးအိၣ်က့ၤတပူၤဃီ အဝဲအီၤဒုဒီး ပစံးဘျုးဘၣ်က့ၤပသုးခိၣ်စၢ်လိ ဒီးပဆၢဒီးမုၢ်လၢ်လၢပဖုဆွ့ဝးနီၢ်ကစၢ်ဒၣ်ဝဲစ့ၢ်ကီး လၢအဆိအချ့ ကဟဲက့ၤပာ်ဖှိၣ်က့ၤသးဒီး KNDO ဘၣ်မနုၤလဲၣ် မ့မ့ၢ်လၢ KNLA အီၤဒု အဝဲ အအိၣ်ဖဲန့ၣ်အီၤန့ၣ် ဘၣ်လၢ ပှၤခိၣ်ပှၤနၢ်လၢ NCA သ့ၣ်တဖၣ်န့ၣ်အိၣ်အဃိန့ၣ် ဘၣ်သ့ၣ်ဟဲက့ၤဝဲတဘူၣ်ဘၣ်. နာ်က့အီၤဒု အဝဲကျဲဂ့ၤတၢၢ်လၢ ကဟဲက့ၤကဒါလၢ KNDO ဒီး KNDO သ့ၣ်တဖၣ်န့ၣ် တူၢ်လိာ်နၤထီဘိလီၤ. အဝဲအံၤ တၢ်ဆၢကတီၢ်ဘၣ်လံလၢပကဘၣ်အိၣ်ဃူအိၣ်ဖိးက့ၤ ပဆၢဒီးမုၢ်လၢ်ဒီးပဆၢနၢ်ဟူစ့ၢ်ကီးလၢ ပဖုဆွ့ဝးဒီး အပှၤသုးမုၢ်သံၣ်ဘိသ့ၣ်တဖၣ် ဟဲက့ၤပာ်ဖှိၣ်မၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ် ပဆၢမုၢ်လၢ်လံ. ဘၣ်ဆၣ်ဒီးကတုၤဆံးဆံးအီၤဒုဒီး ပတသ့ၣ်ညါဒံးဘၣ်. အဝဲအံၤ ဘၣ်ဃးဒီးလၢ ပဖုဆွ့ဝးနီၢ်ကစၢ်ဒၣ်ဝဲ အိၣ်ဒီးတၢ်ထံၣ်တၢ်ပဲာ်ထံနီၤဖး ဒီးစံးဘျုးအါက့ၤအီၤ အဝဲမ့ၢ်ပှၤတဂၤလၢ အိၣ်ဒီး တၢ်ထံၣ်တၢ်ပာ်သးလၢအကဆှီ ဒီးမ့ၢ်စ့ၢ်ကီးပှၤတဂၤလၢ တဲတၢ်ပျီပျီအဃိန့ၣ် အဝဲအံၤ ပစံးဘျုးအါက့ၤစ့ၢ်ကီးဖုဆွ့ဝး ဒီးပဆၢမုၢ်လၢ်လၢအဝဲ နီၢ်ကစၢ်ဒၣ်ဝဲ ကဆီတလဲကွံာ်တၢ်ဆိကမိၣ်လၢအဆိအချ့ ဒီးကဟဲက့ၤအိၣ်ဘၣ်က့ၤလၢ KNDO စုဒုၣ်စုတီၤဖီလာ် ဒီးကဟဲက့ၤပာ်ဖှိၣ်ဝဲဒၣ်တမံၤဃီ ပမ့ၢ်အိၣ်ဂၤဖုဂၤဖုန့ၣ်ဒီး ပလီၤဂာ်ဒ်သိးဒီးတပီၢ်တလိၣ်ပဒဲဒုလီၤ. ပှၤဟဲကၠီဝဲတနၤတဂၤ နၤတဂၤ လီၤမၢ်ကၠီလီၤ. ကျဲဂ့ၤကတၢၢ်န့ၣ်ဒီး ပကဘၣ်ပာ်ဖှိၣ်သးဒီးတၢ်ဃံသး အဝဲအံၤ မ့ၢ်ကျဲဂ့ၤတၢၢ်တဘိလီၤ. ဒီးပဆၢဒီးမုၢ်လၢ်စ့ၢ်ကီးလၢ ပပှၤကလုာ် လၢလီၤမုၢ်ပြံပြါ လၢတမၤန့ၢ်ဒုၣ်ဒါအကုၢ်ပှၤတၢ်မၤသ့ၣ်တဖၣ် ဆၢမုၢ်လၢ်လၢသုကဟဲက့ၤပာ်ဖှိၣ်မၤသကိးဝဲဒၣ်ဒီး ပသုးမုၢ်သံၣ်ဘိသ့ၣ်တဖၣ် မိၢ်ပၢ်သ့ၣ်တဖၣ်အဆၢကတီၢ်တုၤလံ လၢပကဘၣ်ဆီၣ်ဖျိးက့ၤဝဲဒၣ် ပဒုၣ်ပဒါလၢဖးဂီၤပူၤန့ၣ်လီၤ. ဒီးအဝဲအံၤအဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးလၢ ပဖုဆွ့ဝးနီၢ်ကစၢ်ဒၣ်ဝဲအတၢ်ထံၣ်တၢ်ပာ်သး ဒီးတၢ်လၢ အဝဲပာ်ဖျါထီၣ်ဝဲလၢဘၣ်ဃးဒီးလၢ သုးခိၣ်စၢ်လိဒီးခ့ပှၤသ့ၣ်တဖၣ်ဟဲက့ၤပျိးလဲကသးလၢ KNDO န့ၣ်လီၤ. ခဲအံၤသုကနုာ်လီၤကနၣ်ဘၣ်ဃးဒီးလၢဖုဆွ့ဝးတၢ်စံးတၢ်ကတိၤ ဒီးကနၣ်မ့ၢ်ဝံၤန့ၣ်ဒီး တၢ်ဘၣ်သးပ့ၤနီၣ်သးစၢ်တဂ့ၤ, ဒီးပဖုဆွ့ဝးအတၢ်စံးတၢ်ကတိၤမ့ၢ်တၢ်ဒ်လဲၣ် ကနၣ်ဝံၤဒီး ဟ့ၣ်ဒီးသုတၢ်ပဲာ်ထံနီၤဖး ဒီးကွဲးလီၤသု comment အဝဲအံၤ တၢ်ဘၣ်သးပ့ၤနီၣ်သးစၢ်တဂ့ၤ, အဝဲအံၤ တိစၢၤမၤစၢၤလိာ်သးတဂၤလၢလီၢ်ကျဲန့ၣ်လီၤ. ခဲအံၤသုနုာ်လီၤကနၣ်သ့လံနီၤ. လၢမိၢ်စၢ်လိတဂၤန့ၣ် အဟဲ နယိၣ်သီဖျီန့ၣ် အအိၣ်ဖဲဘျုးဖှိၣ်န့ၣ် အသ့ၣ်ညါထီၣ်သးဒီးယၤန့ၣ် ခီဖျိလၢအမံၤဘၣ် ပခိၣ်ဘၣ်ဝါ တၢ်န့ၣ်ယပှ့ၤမီၢ်ထးဖိသၢခိၣ်န့ၣ် အဝဲ ဟဲကၠီၤန့ၢ်ယၤ လၢလၢဃီန့ၣ် ဟဲကၠီၤလၢဃီလီၤတဲန့ၣ် ယသမူသးကဲသုးန့ၣ် ယကဲအီၤသုးန့ၣ် လၢက့ၤလီၤဒီး က့ၤအိၣ်ဖဲ ဘျုးဖှိၣ်န့ၣ် ဘျုးဖှိၣ်အိၣ်တၢ်လီၢ်န့ၣ် တမ့ၢ်ကစၢ်မၤန့ၢ်ဝဲဘၣ် လၢကီၢ်ကျါယမ့ၢ်ပှ့ၤန့ၢ်အီၤဒီးအဝဲ အတဟီၣ်ကဆူၣ်ဝဲကဲ ဟ့ၣ်လီၤပှ့ၤသၢကလး က့ၤလၢပူၤကျါနၢ် အမၤအိၣ်န့ၣ် လၢက့ၤလီၤဒီးမ့ၢ်ယၤလီၤဝဲ ဝဲန့ၣ်သးဖှံယၤလီၤ သးဖှံယၤလီၤဝဲသးဝံၣ်သးဆၢတၢ်မုာ် ဒီးအဝဲဘၣ်ဘျီဃီဒီးအခးကျိ ဘျီန့ၣ်ဒီး အဝဲန့ၣ်ဒီး မ့ၢ်ဘၣ်ကွၢ်ဒီးအသးဖှံ ပှၤကညီမူသ့ၣ်ညါပှၤကညီန့ၣ် တၢ်တဂၤအိၣ်မူဒ်သိး ဘျီန့ၣ်အဝဲ တခံဒီးမ့ၢ်ပှၤလီၤကီလီၢ်ဃီဒီး ပှၤဟဲထီၣ်လီၢ်န့ၣ် ဝဲဘၣ်အိၣ်လ့ကျါန့ၣ် အိၣ်လ့ကျါန့ၣ် ယလဲၤတုၤဘၣ်တခီခံခီ ယဆှၢန့ၣ်လၢ်လီၤယဒီး ဒုန့ၣ် အိၣ်ဝဲခံဂၤန့ၣ် တဲဆိကမိၣ်လၢ ခံဘျီန့ၣ်ဒီး အဝဲကမၣ်လီၤက့ၤတုၤလၢယိၣ်ဘျီဒီး ကဃ့အိၣ်ဝဲလီၢ်ယလဲၤကိးလၢဖုပူၤကံန့ၣ် အဝဲ ဖုပူၤကံအဒုတဲမ့ၢ်အိၣ်ခိးဒံး ဒီးကဝဲနာ်က့တမ့ၢ်ဖိသၣ်ဒီး အဝဲသ့ၣ်ညါလၢပှၤကနၣ်ဃုာ်ဘၣ်ဝဲဃီ တၢ်အဝဲန့ၣ်အိၣ်ဒီးယၤလီၤ အဝဲနာ်ဘၣ်ယၤဒီး တခံလီၤ အကၢ်နာ်က့တဲဝဲ မၤတအိၣ်စ့တပ့ၢ်ဒိၣ်ဘၣ် မၤသးပှၤ ခံဃုယၤ ပှၤအိၣ်တနီၤနီၤ ပှၤလၢ ပကလုၢ်တီဖးလၢ် လီၢ်လီၤမ့ၢ်တဲသိးနာ်က့ ဖိအဘီဒၣ်အမူဒါဆ့န့ၣ်ဝဲအိၣ်ဒီး မ့ၢ်တဲလၢ ပဝဲဒၣ်ပအီၣ်န့ၣ်လၢ ကီၢ်သူလ့ၤဒီးခိၣ်ဖိဘီလီၤ ဝံၤခိၣ်ဘီလီၤဘၣ်က့ၤကဒါလၢကရၢမိၢ်ပှၢ်လၢ ဘၣ်ပာ်ဖှိၣ်တကိးမၤတကိးဒၣ်လီၤ အဆၢကတီၢ်ဒီး ဘၣ်လီၤလံ အက့ၤထီၣ်န့ၣ် တထံၣ်လၢအဂ့ၤလီၤမး အဃ့အခွဲးကနၤလီၤ ပှၤမ့ၢ်တဲလၢသၣ်လိၣ်နၤခး ကျိအဝဲသးအုးသးဆှၢတၢ်က့ၤထီၣ်လၢ KNDO ကျါလၢ သုးခိၣ်ကျၢၢ် နဒါမၠးအိၣ်န့ၣ် အဃ့အခွဲး တၢ်ကကွၢ်ထွဲတချုးကိးဘျီဒီး အဝဲန့ၣ်ဘၣ်ဘျီကီၢ်မ့ၢ်ခးပယီၤဒီး ပှၤအိၣ်လၢလီၢ်ခံ မ့ၢ်ပှၤကမၤအီၤကြီအဝဲပျံၤတၢ်ဖုးတၢ်ဘၣ်ဘျီကီၢ်န့ၣ် ဘၣ်တဲနီၣ်ဝဲ ပှၤကဖီၣ်ပှၤကအါဒီးပယီၤအိၣ်ယဲ တဲတၢ်တသ့လီၤ ပပှၤကညီတၢ်ဘူၣ်တၢ်ဘှီးတအိၣ်ဘၣ် အဃိန့ၣ် အဝဲဃ့အခွဲးက့ၤထီၣ်ဒီးတဲက့ၤထီၣ် တဲနၤတတီလီၤ အဃ့အခွဲးကနၤလီၤ ပှၤဃ့အခွဲးန့ၣ် အိၣ်သၣ်လိတဂၤလီၤ လၢက့ၤထီၣ်လၢ ပာ်ဖှိၣ်မၤသကိးဒီး KNDO သုးခိၣ်ကျၢၢ်နဒါအိၣ် အဃိန့ၣ်ဆူညါအါဒၣ်န့ၣ်လီၤ တဲလဲၣ်လဲၣ်န့ၣ် ပမ့ၢ်ခးပယီၤတစဲးဖိ အခိၣ်နၢ်အံၤန့ၣ်လိာ်အိၣ်ဒီဒူၣ် ယဲန့ၣ်တန့ၢ်ဘၣ်လိာ်ဘၣ် တမ့ၢ်ဆိကမိၣ်သးခးတၢ်မုာ်တၢ်ခုၣ်ပလိာ်ဘၣ်ယဲလီၤ တၢ်မုာ်အီၤဒုတၢ် အဆၢကတီၢ်ဘၣ်ဝဲခဲအံၤန့ၣ် ပှၤကညီန့ၣ် အသးထီၣ်အိၣ်လီၤ သးထီၣ်အိၣ်လီၤဘျီန့ၣ် အဝဲလဲၤလီၤ လဲၤကၢ်လီၤ မုၢ်တနံၤက့ၤအိၣ်တပူၤဃီလီၤ အတဘၣ်ပာ်အသးယၤအံၤ ယတခးဘၣ် ယကမၤဃၢဃၢ အိၣ်ခံထံၣ်လီၤ အကဘၣ်က့ၤလၢပယီၤကျါတဒူၣ် အကဘၣ်က့ၤလၢ အဝဲကညီကျါတဒူၣ်န့ၣ် ဝဲဒၣ်ပသး ပက့ၤလၢကညီကျါလီၤ ပတက့ၤဘၣ်ပှၤကျါ တၢ်မုာ်ပအိၣ် နီၢ်ဒၣ်လၢက့ၤနၤ ခဲကဲအံၤလၢကမျၢၢ် ဖီခိၣ် တၢ်လိၣ်ဘၣ်ပှၤတနီၤနီၤ ဃ့ကညးဝဲအိၣ်ယဲ ပဘၣ်မၤတကၢ်ဘၣ်စၢၤလီၤ တၢ်နံၣ်ဘၣ်လီၤ နဘၣ်အုးကဲစၢၤ နဘၣ်မၤဖှိၣ်ထီၣ်က့ၤတၢ်လီၤ မ့ၢ်နမၤဖှိၣ်ဝဲဘၣ် နဘၣ်သ့ၣ်ညါလၢအလီၤပယီၤကျါအိၣ်တၢ်လီၤ ဖဲ တချုးက့ၤထီၣ်ဘးန့ၣ် သုးခိၣ်စတံန့ၣ် သုးခိၣ်ကျၢၢ်စတံန့ၣ် အဝဲကဲသုးခိၣ်ကျၢၢ် နဘၣ်ကိးလီၤသုးခိၣ်ကျၢၢ် ကျၢၢ်ဒၣ်ဝဲ ဘၣ်လီၤမံၤဘၣ် တနာ်က့န့ၣ် တမ့ၢ်ပာ်ဆံးထီၣ်သးပှၤကညီ အထီၣ်သီခါန့ၣ် အထီၣ်ဝဲဒီးတဒုးသ့ၣ်ညါကကိးဖှိၣ်အံၤစံး ကးလီၤဒၣ်သုးက့ခိၣ် ကဲကဘၣ်ဟံးဒၣ်မူဒါဖဲအံၤလၢ တထီၣ်သီဆၢကတီၢ်ခွံသီအသိးဘၣ် ယမ့ၢ်တဲန့ၣ် ဘၣ်တဘၣ်န့ၣ် ယခိၣ်နၢ်န့ၣ် ကတဲကထံၣ်ယၤလၢ ယတဲနၢၤအီၤလီၤ လၢကီၢ်တၢ်လၢပကဲပှၤကညီတဂၤန့ၣ် ပမၤတၢ်တခါန့ၣ် ပဘၣ်ကိးဖှိၣ်ပပျဲၢ်ဘၣ် တၢၣ်ပီၣ်တၢၣ်ပီဝံၤမး ပဘၣ်မၤအီၤ ဘၣ်ကဲယၤတယၤဆံးဧါ မ့ၢ်ဧါ ပှၤသ့ၣ်ညါလီၤတၢ်န့ၣ် အဘၣ်တၢ်လီၤ မတၤလၢ ယစဲးဘၣ်ဖိန့ၣ် လၢယကးဘၣ် ယသုးခိၣ်ကီၢ်ဒိၣ်န့ၣ် အအိၣ်ဖဲကဆီဝါလ့ တၢ်တဟါန့ၣ် အဝဲတဲသးကထီၣ်သီခါခွံသီ ယထီၣ်သီခါတၢ်ထံၣ်လီၤန့ၣ်ဘျီန့ၣ် ယၤန့ၣ် ပှၤမ့ၢ်ထီၣ်သီခါန့ၣ် တဘၣ်လဲၤတၢၣ်ပီၣ်တၢ်လီၤဘၣ် ဘၣ်ယိၣ်အသး အဝဲတၢ်ဘူၣ်တၢ်ဘါတနုာ်လီၤဘၣ် ယဲယပာ်ပသးယၤန့ၣ်လီၤ လဲၤကတဲဖဲလဲၣ်ဂၤဘၣ်န့ၣ် ပသ့ၣ်ညါလၢ အဝဲတအးလီၤမူဒါနီတဂၤ အဃိန့ၣ် ခဲအံၤမ့ၢ်ထီၣ်ဒုဒီး ပကပာ်ဖျါအီၤယၤ လၢ DKB တပၤ မ့ၢ်ယၤဒုဒီး ယကဘၣ်ပာ်ဖျါအလီၢ်အိၣ်ဒီး အဝဲမ့ၢ်ထုးဒီးထုးဝဲန့ၣ် အဝဲထုးတၢ်မုာ် ထုးတၢ်မုာ်ဒီး တဟူတဖိးတမ့ၢ်ဘၣ် ပကတဲမးလၢ အမ့ၢ်နၢ်ဟူဝဲန့ၣ် အါတထုးဝဲလီၤ အဃိန့ၣ်ဒီး လၢက့ၤထီၣ်ဝဲ က့ညါလီၤသးဝံၤလံ လၢအဝဲဂီၢ်န့ၣ်ဒီး ပကပာ်ဖျါက့ၤအီၤလၢအဝဲကအိၣ်ဘၣ်ထုးထီၣ်ဝဲအီၤန့ၣ် မ့ၢ်ဧါ မ့ၢ်ဝဲဒီးယၤဒု ကတဲလဲၣ် တၢ်နၢ်ပၢၢ်ထုးထီၣ်နာ်က့ အအိၣ်တဒၣ်လီၤမး တကဲးတမှဲၤန့ၣ် အိၣ်တဒၣ်လီၤ ဘၣ်လီၤမံၤ တၢ်ဝဲနၢ်ပှၤခုကယၤကၠီၤဒိၣ်ဒီး အဝဲခုဝဲလၢကျဲလၢ အက့ၤမၤသကိးတၢ်ဒၣ်ဒီး KNDO ဒီးသးခိၣ်ကျၢၢ် ဘျီတခီၣ်ပနၢ်ဟူ လၢမ့ၢ်ပှၤထုးထီၣ်အီၤဒီးသးခိၣ်ကျၢၢ် ထုးထီၣ်က့ၤ မ့ၢ်ဘၣ်ကွၢ်န့ၣ် ဖိသၣ်အလူၤအီၤဒီဒူၣ်ဒီထီယၤလီၤ မ့ၢ်လၢတဲန့ၣ် ပှၤကညီတဂၤတၢ်ယွၤတၢ်အ့ၣ်သးန့ၣ် အတဒ်သိးဘၣ်သးထီၣ်သးလီၤ မ့ၢ်ဒီးယၤန့ၣ် တၢ်ရ့လိာ်မုာ်လိာ် ဘၣ်မနုၤအပတြၢၤထီဘိလဲၣ်န့ၣ် ဝဲန့ၣ် မ့ၢ်တဲန့ၣ် အဝဲဘၣ်မနုၤအဲၣ်ဘၣ်ယၤလဲၣ်န့ၣ် အလီၢ်ခံန့ၣ် ပှၤမၤအီၣ်မနၤ ပှၤ ဒိကတဲလဲၣ် အိၣ်ပူၤဝံၤန့ၣ် ယဲ အီၣ်လံတသ့ဘၣ် တၢ်လီၢ် သိကျၢၢ်ယတံဒီး ပှၤဖီၣ်အကျိလၢပညၣ်ဝံၤလံဧါ ပှၤမၢဖီၣ်အီၤ ပှၤမၢဆှၢလီၤလၢနံၣ်ဘံၣ်ဒီး တဘျီ အဝဲန့ၣ်ဒီးယဲယလဲၤ သိကျၢၢ်ယတံန့ၣ် အတထီၣ်ဘၣ်သုးခိၣ်ကျၢၢ်ဒံးဘၣ်, ပလဲၤလီၤန့ၣ် ဖုနီၣ်ဝ့န့ၣ် ကဲအံၤကံ, ယၤကဲသုးခိၣ်ကျၢၢ်ဖိလၢလၢကသး ကညီလီၤဘျီသုးမုၢ်ဒိၣ်, ပထံၣ်ယါန့ၣ်ဒီး ဖုပူၤတံၢ်န့ၣ်န့ၣ် ဖုနီၣ်ဝ့တဲလၢဘၣ်ရၤလီၤမံၤ ပထံၣ်ရၤသုးခိၣ်ကျၢၢ်မူဒါ, ဖဲပှၤကဘၣ်ဖီၣ်ဆၢလီၤ နဲၣ်လီၤယၤလၢယဘၣ်ဖီၣ်ဆၢလီၤ စးလိလၢန့ၣ်ပံၤဒီးန့ၣ်လီၤ, အဝဲထီၣ်သုးခိၣ်ကျၢၢ်ဖဲလီၤ, ယတၢ်လီၤဆၣ်, ယတၢ်န့ၣ်ဆၣ်ဖဲလီၤ, ယတၢ်ဆၣ် ယတၢ်မုၢ်ခီၣ်တနံၤ, အဃိန့ၣ် တဘၣ်မုၢ်ခီၣ်တပူၤဘၣ်ပတၢ်လီၤဆၣ်, တဲလၢလၢန့ၣ်, ယထီၣ်လၢဆၣ်ဒီးစ့ယိၣ်, ပစံးဝဲန့ၣ်, တဘျီန့ၣ်ဒီး, တဘျီ ခံဘျီဘျီန့ၣ် ကဘၣ်ဆၢမီၣ်လမၠဲၣ်, အဝဲတဲခးလီၤခီ, ဝံၤလီၤန့ၣ်, အဝဲကဆၢဝဲလၢမီၣ်လမၠဲၣ်, အဝဲကဒိဆၢတၢ်ဂီၤ ယတဲဒီးဝဲတန့ၢ်ကျိဒီး ဒိဆၢသ့ဧါ, ခံဘျီဘျီလၢမၠၣ်ဝတံၤ ယမ့ၢ်န့ၣ်, တခိၣ်ခရံာ်မ့ၢ်လဲၤလီၤန့ၣ်, ဒီးတခိၣ်ဝံမ့ၢ်အူဝဲလၢမၠၣ်ဝတံၤ, ဒီးစ့လဲၤကနၣ်လၢယဲၢ်မံၤကံယၤအိၣ်န့ၣ်, အဝဲနဲၣ်လီၤဝဲလဲၤတဝဲလဲၤ, သၢဘျီန့ၣ် ပှၤညီဒၣ်နဲၣ်အီၤန့ၣ်ဒီး, အဝဲဆၢလီၤလီၤ, မ့ၢ်တဲလၢလၢန့ၣ်, အပာ်ဂံၢ်ပာ်ဘါလီၤ နနဘၣ်ခုယၤဒီး, အပျၢ်လၢ်လီၤ ပယီၤဖိတဲဒၣ်အဃိန့ၣ်, အဒိ, ယမ့ၢ်တဲဒ်အံၤန့ၣ် ပှၤတနီၤကတဲလၢ, ဘိၣ်စဝၣ်တဂၤတဲဒၣ်အဆူၣ်, ယတဲတဆူၣ်ဘၣ် အမၤတယါအိၣ်, တၢ်န့ၣ်လီၤ, တဂၤလၢတၢ်တူၢ်ဘၣ်အိၣ်ဒီး, ပှၤတဂၤပှၤဖိအအိၣ်ဖျဲၣ်လီၤ, ပစိၤတဘ့ၣ်မးတအ့ၣ်ဘၣ်ဘၣ်, အနီၢ်ဒိၣ်လီၤန့ၣ်, အကသံဒၣ်လဲာ်န့ၣ် နကဘၣ်ဃုယၤအီၤယဲလီၤ, မ့ၢ်နမ့ၢ်အဲၣ်ပှၤအဲၣ်နၤ, ဘၣ်မနုၤပတြၢၤယၤဒီး အဝဲအဲၣ်ယၤဒီး ယအဲၣ်အီၤ, အဃိန့ၣ် အဝဲပတြၢၤယၤလၢ ပုၢ်ကိးယံၤန့ၣ် အအိၣ်, ယၤန့ၣ် နမ့ၢ်တဲဂ့ၢ်န့ၣ် နတဲလၢပှၤသူၣ်ဝံသးညီအိၣ်ဒ်လီၤ, အဒိပာ်အီၤဖဲန့ၣ် သုးက့, ဘၣ်မနုၤယပာ်အီၤလၢ ဘိၣ်မူလီၤ, ယပာ်လၢသုးက့, သုးကျိၤခိၣ်, အဃိန့ၣ် အဝဲက့ၤထီၣ်လၢ အဝဲဂၢၤသးခိၣ်ကျၢၢ်နဒါအိၣ်ဘျီန့ၣ်, ပပာ်လီၤအီၤလၢ လၢကီၢ်သး တဲဝဲန့ၣ် ဝံၤလီၤန့ၣ် KNDO သုးရ့ၣ်လီၤဆီခိၣ်ကီးမဒိ, မ့ၢ်မၤကွၢ်န့ၣ် အပှၤနာ်က့န့ၣ် ပှၤတနီၤတဲလၢမ့ၢ်ပၢ်ဒီးဒိၣ်ယံၤဧါ, ဒိၣ်ယံၤဒ်ကအိၣ်ဒီးတစဲးတမှဲၤလီၤ, အအိၣ်ဖဲနာ်က့ဒၣ်ပှၤအအိၣ်လၢကယၤယဲန့ၣ် အိၣ်လၢကအိၣ်ခါန့ၣ် အဝဲယဘျီနီၣ်မၤကါလၢစလီၤအိၣ်ခဲလၢာ်လီၤ မ့ၢ်ပှၤနီၣ်ဒုန့ၣ် အတၢ်အဲၣ်ယၤတယဲၢ်အီၤန့ၣ် ခီဖျိလၢယဃုကယၤအီၤ ယတဲတၢ်လၢခဲန့ၣ်လၢလၢဂီၢ်, ယမ့ၢ်ယတဲ ခံကမၣ်ယတဲဆါယခိၣ်နၢ်တမ့ၢ်ဘၣ်, အမ့ၢ်အတီအဃိန့ၣ် ယတဲကနၤ, ခီဖျိဘၣ်မနုၤကဲသးလိာ်ဒီး တဲဒၣ်တဘျီဘျီအဲၣ်ယၤပတြၢၤယၤလဲၣ်န့ၣ် အဂ့ၢ်ကျိၤကန့ၣ်အိၣ်တၢ်မးနီၤ, တဲအါဒုးတအိၣ်ဘၣ်, အဝဲဒၣ်န့ၣ် ယထံၣ်လၢအဘၣ်ဂ့ၤလီၤ, အဝဲဒၣ်လၢပှၤကညီဘၣ်ထီၣ်ဖိမၤဖိသးဝံၤလၢပဝဲနာ်က့န့ၣ် အိၣ်တ့ၢ်ဂ့ၤဖဲသနာ်က့န့ၣ် ပသးန့ၣ် ထီဘိန့ၣ် အိၣ်လၢဂ့ၤလၢပဘၣ်ထီၣ်ဖိမၤဖိသးန့ၣ် အိၣ်ထီဘိလီၤ ပတၢၣ်ပီၣ်လၢပ စုဒုၣ်တီၤဖီလာ် လၢအကဲသုးက့သုးရ့ၣ်ခိၣ်တနီၤအိၣ်တ့ၢ်ဒီးပှၤ ဒီးပဒုးယၤခိၣ် ဝံၤလီၤဒီးပသုးဒ့ခိၣ် တဖၣ်အံၤ ပတၢၣ်ပီၣ်ထီဘိလီၤ. ပဝဲန့ၣ် ပှၤကညီန့ၣ် ပကဘၣ်မၤပှၤကညီတၢ်မၤန့ၣ် နံၣ်ထီၣ်သီန့ၣ် ယတဲလီၤတၢ်သုကနၢ်ဟူလီၤ. ယဖိလံၤက့ၤထီၣ်နာ်က့န့ၣ် ပှၤတနီၤဆိကမိၣ်ဝဲမ့ၢ်ယသးကဆံးဧါ, ယသးကဆံးဝဲလၢအက့ၤမၤပှၤကညီတၢ်မၤလီၤဒီး ယသးကဆံးဧါ, မ့ၢ်ဧါ, အတၢ်နုာ်လီၤပယီၤကျါနီတဂၤ, မ့ၢ်ဘၣ်ဘၣ်ယတဲဟဲလီၤတနီၤနီၤကထံၣ်ဝဲလၢဘၣ်ယတဲတၢ်သ့ယၤလီၤ. တၢ်ပကဲပှၤကညီန့ၣ် ပဘၣ်မၤပှၤကညီတၢ်မၤ, အဃိန့ၣ်ပှၤတနီၤတဲယၤ နတဲတၢ်ဆူၣ်, နတဲမ့ၢ်လၢယၤ တဲတၢ်ဆူၣ်ဝဲ တဲတၢ်ကၢ်ဒီး ပတဲအမၤတယါလီၤ. တၢ်မ့ၢ်တၢ်တီန့ၣ် ပှၤကနၣ်တမုာ်ဘၣ်, ဘၣ်လံၣ်ဘၣ်လီဘၣ် ပှၤကနၣ်မုာ်လီၤက့ၤခဲအံၤဘၣ်.